နၤလၢကိးဂၤဒဲး တနံၤညါတိၢ်လိာ်သးဒီးလံာ်တဲပၠးသုပူဖျၢၣ်, သးခုဒိၣ်မးလၢသုဟဲကနၣ်ယပူဒီးဟ့ၣ်ကဲ like သ့ၣ်တဖၣ် comment ကဲယၤသ့ၣ်တဖၣ်မး, စံးဘျုးဘၣ်သုကိးဂၤဒဲးန့ၣ်လီၤ. ဒီးပူတဖျၢၣ်အံၤဒုး တချုးလၢလဲၤလၢတၢ်တဲပူဘၣ်န့ၣ် လိၣ်ဘၣ်လၢသုကဟ့ၣ်ကၢလီၤသး like တဂၤတဖျၢၣ်မး ပှၤလၢကနၣ်သ့ၣ်တဖၣ်န့ၣ်နီၤ. OK, အိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူဒုၣ်ပူဒါကိးဂၤဒဲး, အဝဲဒၣ်ပကလဲၤလၢတၢ်တဲပူလီၤ. တၢ်တဲပူတဖျၢၣ်န့ၣ် ဘၣ်ဃးဒီး ဖိၣ်ဃဲ ဒီးကစီၤပၤနၤ, ဖိၣ်ဃဲဒီးကစီၤပၤ ဘၣ်ဃးလၢ ဒီတၢ်ဂ့ၢ်လီၤနၤ. ဒီတဘ့ၣ်န့ၣ် ကဲဝဲဒီလၢအဂ့ၤအဝါမး, အဃိန့ၣ် ကစီၤပၤလိၣ်ဘၣ်ဝဲဒၣ်မး, ကစီၤပၤလိၣ်ဘၣ်ဝဲဒၣ်, ဒီးလၢကစီၤပၤလိၣ်ဘၣ်ဒီတဂၤန့ၣ် အကဲဝဲဒၣ်ဒ်သိးဒီး အဝ့ၢ်ကပူၤကပၤန့ၣ်မး အိၣ်လၢဖိၣ်ဃဲတဂၤအံၤ, ပကတဲ ပကစးထီၣ်ဆိလၢဖိၣ်ဃဲနၤ, ဖိၣ်ဃဲဒုး ပှၤတဲတမှံၤတမှံၤအိၣ်လၢအဖံနၤဝဲ, ဖိၣ်ဃဲဒုး အမိၢ်ပၢ်ဒုးတအိၣ်လၢၤဘၣ်, ဒီးအမိၢ်ပၢ်သံသဒၣ်ဟုၣ်ကွံာ်အီၤလၢနီၢ်ဆံးခါအိၣ်လၢ 8 နံၣ် 9 နံၣ်ခါန့ၣ်လံ, ဒီးအတၢ်ဘူၣ်ချံတဂ့ၤယဲၢ်ဘၣ်, ပမ့ၢ်တဲဒီး မ့ၢ်တဲလၢအမိၢ်ပၢ်တပၤဒီး အမုၢ်နံၤတုၤလံဒီး အခါဘၣ်လၢဘၣ်က့ၤလံဒီးက့ၤဝဲန့ၣ်လီၤ. ခီပညီမိၢ်ပၢ်ခံဂၤန့ၣ်သံဝဲဒၣ်လီၤ, အိၣ်တ့ၢ်ဝဲဒၣ်လၢအဖံ, ကၠီဖိၣ်ဃဲန့ၣ်မး, ကၠီဖိၣ်ဃဲန့ၣ် ကဲပှၤတဂၤလၢ အနၢ်လိၤန့ၣ် ကဲပှၤတဂၤလၢအနၢ်တက့ၢ်ဘၣ်, အဃိဒီးအိၣ်လၢဖံန့ၣ် ဖဲနီၢ်ဆံးခါဒုးမၤစၢၤဖံတၢ် ဒၢစၢၤဖံနိ, အဖံထံနိဘျီဒီး ဖီစၢၤဖံထိၣ်ဖိဆီဖိ, ဖီစၢၤဖံမ့ၤတဘျီတဘျီ ဒီးအဖံဖီစၢၤတဘျီတဘျီ ဒီးအဝဲသ့ၣ်ဒီဖံလံၤခံဂၤန့ၣ် သူဝဲတၢ်အိၣ်မူယါန့ၣ်, ဒီးဖဲအဝဲနီၢ်ဆံးခါဒီးအဖံဒုး အဝဲမၤအီၣ်ဃုာ်တက့ၢ်, မၤအီၣ်ဃုာ်တက့ၢ်န့ၣ် အဝဲအဖံကစၢ်ဖဲးလီၤ. တမ့ၢ်အလဲၢ်ဘၣ်အံၤလီၤ, ဃုာ်တက့ၢ်န့ၣ်နီၤ, အလဲၢ်ပိာ်အဖံခံန့ၣ် ဒီးအဖံတ့ထီၣ်လၢဒဲဖိကၠီဃးယုၢ်တဖျၢၣ်န့ၣ်နီၤ, ဃးယုၢ်ဒဲဖိကၠီဒီး တမ့ၢ်လါသ့ၣ်လါသီဘၣ်မး, လါလၢလီၢ်လံၤဖီဃးလၢ အဖံလဲၤမၤထီၣ်အိၣ်ကဒုဝဲလီၤမး, နအိၣ်န့ၣ် မူခိၣ်မ့ၢ်စူၤန့ၣ် မ့ၢ်ဘၣ်လၢတၢ်စူၤခါန့ၣ် တၢ်လီၤကၠီ တၢ်လီၤကၠီ နမံသ့ဖဲ တၢ်မံလီၢ်တကွဲးဖိလီၤ မၤဝဲတ့ၢ်န့ၣ်, ကါကဒုန့ၣ် ဒဲတဖျၢၣ်န့ၣ် ထံနိလီၤကၠီ မူခိၣ်ထံလီၤကၠီရၣ်နီၤ, အဃိဒီးအဝဲန့ၣ် အကဲပှၤတဂၤလၢအဃုအီၣ် ဒ့ဖိညၣ်ဖိမုာ်ဘၣ် ကၠီဖိၣ်ဃဲတဂၤ, မ့ၢ်လဲၤလၢဖံဃုာ်န့ၣ် လဲၤဃုအီၣ်ညၣ်ဖိဒ့ဖိဆွဲဖိဒီဖိလၢထံကျိန့ၣ်, န့ၢ်အီၣ်ဒီစှၤဒီစှၤ မ့ၢ်လဲၤဃုအီၣ်ဘျီဘျီန့ၣ်နီၤ, ဒီးအဝဲကဲပှၤတဂၤလၢဒ်သိးဒီးဃုအီၣ်ယုၢ် ဃုအီၣ်ယုၢ်ဃုခးထိၣ်ဒီးအီၣ်ယုၢ်မးလၢဘုကျါန့ၣ်, ယုၢ်သ့ၣ်တဖၣ်န့ၣ် တဒုဒိၣ်မး ဒီးဖဲန့ၣ်အဝဲအိၣ် 7 နံၣ် 8 နံၣ်ဒၣ်လီၤ, အဝဲဃုဒီးယုၢ်ဒီးအဝဲကဲပှၤတဂၤလၢတထီၣ်ဘၣ်ကၠိဘၣ် ကၠီဖိၣ်ဃဲန့ၣ်နီၤ, အိၣ်လၢအဖံယါန့ၣ်လီၤ သူၣ်ထီၣ်တၢ်အိၣ်မူ, ဒီးတၢ်တနံၤညါ အဝဲသ့ၣ်လဲၤမံဝဲလၢဒဲန့ၣ် မုၢ်ဟါလီၤဘျီဒီး ကၠီဖိၣ်ဃဲန့ၣ် လဲၤဒိးလီၤ အဝဲဒၣ် အအိၣ်လံ, အအိၣ်ဒီးအကစၢ်တ့ဝဲတသ့ဘၣ် ဆိကမိၣ်ဒီးကဘၣ်မၢမုၢ်အဖါတံၢ်လၢဟံၣ်ကပိာ်ဟံၣ်ကပၤတၢ်တ့န့ၢ်အီၤသ့နီၤ, အဖံဒုးတ့ဝဲသ့ယါတသ့ယါ နၢ်ပၢၢ်အံၤဘၣ် တၢ်ဝဲတဲဝဲနီၤ, အိၣ်ခါန့ၣ်အီၤဒီး ဘၣ်ဒီးယဆိကမိၣ်ကဘၣ်မၢဝဲတ့န့ၢ်အီၤတဂၤဂၤဒီး, ဘျီဝဲလဲၤ မၤဝဲဒၣ်အိၣ်န့ၣ် လဲၤဆဲးဝဲဒၣ်အိၣ်ဖျၢၣ်တဆံဆံဘျဲၣ်နီၤ, အဃိဒီးအဝဲလဲၤဆဲးဝဲဒၣ်အိၣ်န့ၣ် မၤန့ၢ်ဝဲဒၣ် အိၣ်န့ၣ် မၤဝဲဒၣ်အဆၣ်လၢ တယၤသၣ်မး, တယၤသၣ်မံၤန့ၣ် သုကသ့ၣ်ညါ တကွံမံၤဆံးဆံးဖိခါန့ၣ်တဲဒၣ်, တကွံမံၤဆံးဆံးဖိတယၤသၣ်ခါန့ၣ်ဘျီ အဝဲဒၣ် အဝဲဒိးဝဲဒၣ်ယုၢ်မး, ဒီးဖဲန့ၣ် မုၢ်ဒါခီယုၢ်ဟဲလီၤအီၣ်ဘုမ့ၢ်ဂ့ၤ ယုၢ်အိၣ်လၢ ဃုအီၣ်ဆၣ်သ့ၣ်တဖၣ်န့ၣ်မ့ၢ်ဂ့ၤ, အီၣ်ဘၣ်တယၤသၣ်ဒီးဘၣ်ဝဲဒၣ်လၢအိၣ်နီၤ, အဝဲသ့ၣ်ဟဲက့ၤမံဝဲဒီး ဂီၤခီလီၤလဲၤကွၢ်ဝဲဒၣ်အိၣ်န့ၣ်, ပှၤလဲၤကွၢ်အိၣ်ဒီး ယုၢ်ဘၣ်ယၤဒုတဆံဆံဘျဲၣ်ညါပှၤ ဘျီ တၢ်န့ၣ် ဘၣ်ယၤဘူးကလၢၤအအိၣ်ဒ်န့ၣ်, တဘၣ်ဘၣ်သုးခိၣ်လွံၢ်ခိၣ်ထဲထဲန့ၣ်လီၤမး, ကါကဒုန့ၣ် အတက့ၢ်လၢဘၣ်အံၤ ဘၣ်ထီၣ်လၢညါ တၢ်ဖိတၢ်လံၤသ့ၣ်အိၣ်အါအံၤမး, ဘျီဖိၣ်ဃဲဖဲန့ၣ် ဟဲက့ၤကၠီၤဝဲအိၣ် ဟဲက့ၤကၠီၤလီၤဃိယုၢ်န့ၣ် အနၢဃိပာ်န့ၣ်, ဃိယုၢ်လီၤဒီးဖဲန့ၣ် ဖီဝဲဒၣ်မး, ဖီဝဲဒၣ်အီၣ်ဝဲဒၣ်ဖံယါန့ၣ်, ဘျီမုၢ်ဟါခီ, ဘျီဒီး တၢ်အဝဲသ့ၣ်လဲၤမံတနၤခံနၤအံၤဒီး လဲၤဖဲးသံၣ်ဖဲးနီၣ်ယါန့ၣ် အသူၣ်ဘုလီၤဘၣ်ထဲးနီၣ်, အဖံထဲးနီၣ် အဝဲထဲးစၢၤဖံနီၣ်လီၤ မုၢ်ဟါခီလီၤဒိးယုၢ်မး, ဒိးယုၢ်လီၤန့ၢ်အီၣ်ယုၢ်ယဲ, အိၣ်ခံသီလီၤဒီးန့ၢ်အီၣ်ယုၢ် ကါဃ့တဘျုးဒုယဲ, ဘျီဟဲက့ၤလီၤလံ ဟဲက့ၤလီၤ ဘျီပမ့ၢ်တဲလၢကစီၤပၤန့ၣ် ခဲန့ၣ် ကၠီဖိၣ်ဃဲန့ၣ် အနီၢ်ဆံးလီၤ, ဒီးကစီၤပၤဒီး လၢကစီၤပၤဝ့ၢ်တဝ့ၢ်န့ၣ် ပှၤကဲကစီၤပၤလၢ အဝဲဒၣ်မၤဝဲဒၣ် လဲၤထီၣ်လဲၤထီမး ကစီၤပၤတဝ့ၢ် လဲၤထီၣ်လဲၤထီ ပၢတၢ်ပြးတၢ်ဒီး သဝီဖိသ့ၣ်တဖၣ်အဲၣ်ဘၣ်ဂ့ၤမးဒီး အိၣ်လၢအဖိမုၣ်ဖိခွါသ့ၣ်တဖၣ်တဘျုးဂၤညါ, ဒီးဖိမုၣ်ဖိခွါသ့ၣ်တဖၣ်န့ၣ် ဘၣ်တဖးဃီဒ်သိးကၠီဖီၣ်ဃဲ 7 နံၣ် 8 နံၣ်န့ၣ်လဲၣ်, အဝဲကဲထီၣ်ကစီၤပၤလံအီၤန့ၣ် ဘၣ်ဒီးကဲကစီၤပၤလၢ ကစီၤပၤလၢသးနံၣ်ဘီအံၤလီၤမး, ဘျီဖဲန့ၣ်ဘျီ အဝဲဒၣ်ပၢဒၣ်ပြးဒၣ်န့ၣ် လဲၤထီၣ်လဲၤထီရၤမး, အဝဲဒၣ် အဝ့ၢ်သ့ၣ်တဖၣ်န့ၣ် ကဲဝ့ၢ်လၢပှၤကမျၢၢ်သ့ၣ်တဖၣ်န့ၣ် ကွၢ်ဝဲဒၣ်ဖျါဃံဃံလၤလၤဒီး ပှၤကမျၢၢ်သ့ၣ်တဖၣ် မ့ၢ်ဘၣ်သးလဲၤလီၤဟးလၢဝ့ၢ်သ့ၣ် လၢနီပူၤသ့ၣ် အဝဲသ့ၣ်ဟ့ၣ်ဝဲဒၣ်ခွဲးလီၤ, ဟ့ၣ်ဝဲဒၣ်ခွဲးလီၤ ကဲဝဲဒၣ်ကစီၤပၤတဂၤလၢသူၣ်ဂ့ၤသးဝါန့ၣ်လီၤနီၤ. ဒီးဖဲန့ၣ်န့ၣ်ဧါနီၤ အဝဲဒၣ် ကစီၤပၤန့ၣ် အိၣ်ဝဲဒၣ်လၢ အဒံၣ်အဖိဃိဒီး ကွၢ်ဒိၣ်ထီၣ်ဝဲအဖိဒီး အပျဲၢ်အဘီၣ်သ့ၣ်တဖၣ်ကွၢ်စၢၤအဖိနီၤ, ဒီးအိၣ်လၢအမါန့ၣ်ဒီး ဒီးအဖိမုၣ် လၢအဖိတဂၤန့ၣ်ဒုး အပိာ်မုၣ်အနီၢ်ဆံးကတၢၢ်ဂၤန့ၣ်ဒုး အကဲဝဲဒၣ်သဒါမး, အသဒါဂၤဒုး အညါကဘီန့ၣ် ကၠီဖီၣ်ဃဲ 1 နံၣ် 2 နံၣ်နီၤ, ကအိၣ်ဖဲ 5 နံၣ် 6 နံၣ်န့ၣ် ကၠီဖီၣ်ဃဲဒီးအိၣ် 7 နံၣ် 8 နံၣ်မး. ဘျီပမ့ၢ်တဲကစီၤပၤတဂၤန့ၣ် အဝဲဟးဒုးတၢ်သ့ၣ်ဒုးတၢ်ဖျဲးမးနီၤ, ဒုးတၢ်ဖျဲးဘျီဒုးန့ၣ် အဝဲဒၣ် အကဲဝဲဒၣ်လၢကစီၤပၤလၢမံၤဟူသၣ်ဖျါ, ဒီးမ့ၢ်ကစီၤပၤလၢဒ်သိး အကဲ အဖျဲးလၢတၢ်ဒုးတၢ်ယၤ, ဒီးအဖျဲးဝဲဒၣ်လၢ တၢ်ပၢဝဲထံရူၢ်ကီၢ်သဲးမ့ၢ်ဂ့ၤနီၤ, ဒီးအကဲကစီၤပၤတဂၤလၢသူၣ်ဂ့ၤသးဝါဒီးမံၤဟူသၣ်ဖျါတဂၤမး, အဃိဒီးကစီၤပၤလၢအဂုၤအဂၤသ့ၣ်တဖၣ်န့ၣ် သူၣ်ဟ့သးဟ့အီၤအိၣ်ယံၤဒီး ခဲလၢာ်ညါန့ၣ် ကစီၤပၤအိၣ်အါမးနီၤ, ကစီၤပၤခံးအိၣ်အါမး, အဃိန့ၣ်ဒီး ဖဲန့ၣ်ကစီၤပၤန့ၣ်ယါ အဝဲဒၣ် လိၣ်ဘၣ်ဝဲဒၣ်ဒီတဘ့ၣ်မး, ဒီတဘ့ၣ်န့ၣ်ဒုး မံၤဟူသၣ်ဖျါဒီး ပှၤနၢ်ဟူဘၣ်ဝဲဖးယံာ်လံ, ဒီတဘ့ၣ်န့ၣ်အိၣ်ဒၣ်လၢစိကမီၤမး, ဒီးကစီၤပၤလၢဝ့ၢ်ကၢ်ဃၢၤသ့ၣ်တဖၣ်န့ၣ် လူၤဃုဝဲဒၣ်မး, ဒီဘ့ၣ်န့ၣ် အိၣ်ဝဲဒၣ်လၢပျၢၤလၢကစၢၢ်ပူၤကွံာ်လၢ အနံၣ်လၢ 500 600 လံမး, ပူၤကွံာ်ဖးယံာ်က့လံဒီဘ့ၣ်န့ၣ်, ဒီးအိၣ်တၢ်လီၢ်ဒုးပှၤသ့ၣ်ညါ အိၣ်တၢ်လီၢ်ဖဲန့ၣ်လီၤ, ဖဲကစၢၢ်လူၢ်တလူၢ်န့ၣ်လီၤမး, နာ်က့အအိၣ်ဖဲကစၢၢ်လူၢ်န့ၣ် မ့ၢ်အိၣ်လၢကစၢၢ်လူၢ်ဖၢခိၣ်ဧါ, ကစၢၢ်လူၢ်လါ, ကစၢၢ်လူၢ်ကပိာ်ကပၤ, မ့ၢ်အိၣ်လၢတြီၤလါ, မ့ၢ်အိၣ်လၢတြီၤဖၢခိၣ်ဧါ, ပှၤတသ့ၣ်ညါအီၤမး, ကဲဝဲဒၣ် ဒီတဘ့ၣ်န့ၣ်, အဃိန့ၣ်ဒီး ပှၤသ့ၣ်ညါဒီးအိၣ်ဖဲန့ၣ်ဒီးအိၣ်ဖဲန့ၣ်လီၤ. တၢ်ကစီၤပၤသ့ၣ်တဖၣ်န့ၣ် အိၣ်ဝဲဒၣ်လၢ အဝဲအဝံၤအမီၢ်သ့ၣ်တဖၣ်ဒီး အဝဲသ့ၣ်ဒွးတၢ်မး, ဒွးဝဲဒၣ်ဒီးတဲဝဲဒၣ် အအိၣ်ဖဲန့ၣ်လီၤ. ဒီး အသ့ၣ်နၢ်ဟူဘၣ်ဝဲဒ်သိး တၢ်စံၣ်စိၤတဲစိၤသ့ၣ်ဒီဘ့ၣ်န့ၣ် အိၣ်ဖဲန့ၣ်လီၤမး. နာ်က့သ့ၣ်ဒီဘ့ၣ်န့ၣ် ပှၤလဲၤဃု, ပှၤဃုတန့ၢ်ဘၣ်, ပှၤဃုဝဲဒၣ် ပှၤတထံၣ်ဝဲဒၣ်ဘၣ်မး, မ့ၢ်အိၣ်ဝဲတအိၣ်ဝဲနၢ်ဟူလၢအကစီၣ်န့ၣ်လီၤ. ဒီးဒီတဘ့ၣ်န့ၣ်န့ၣ် ကဲဝဲဒၣ်ဒ်သိးလၢကစီၤပၤလၢညါခါတဂၤအံၤလီၤ. ကဲဝဲဒၣ် ကစီၤပၤတဂၤန့ၣ်ဧါ ကဲကစီၤပၤလၢဒ်သိးမံၤဟူသၣ်ဖျါလၢ တၢ်ဒုးတၢ်ယၤလၢပှၤဒုးပှၤမၤတနုၤနီတဂၤဘၣ်မး. အဝဲဒီဘ့ၣ်န့ၣ် အတၢ် ဒ်သိးဒီး ပကတဲလဲၣ် အပာ်ဝဲဒၣ်ဖဲန့ၣ်မး, ဒ်သိးပာ်ဝဲဒၣ်ဖဲန့ၣ်ဘျီ အတၢ်အိၣ်ဖဲန့ၣ်ဖဲန့ၣ်လီၤမး. ခီပညီအဝဲကစၢ်ဒုးသံလီၤမးန့ၣ်, အကစၢ်ဒုးသံလီၤ ခီပညီန့ၣ် အဝဲအသးပှၢ်လံမး ပူၤကွံာ်ဖးအံၤလံ. ဒီးအဃိန့ၣ် ပှၤဃုဝဲတဘၣ်နီတဂၤဘၣ်ဒီဘ့ၣ်န့ၣ်နီၤ. အဃိန့ၣ်န့ၣ် အဝဲဒၣ် ကစီၤပၤလၢအံၤအသူၣ်ဂ့ၤသးဝါမူကွၢ်ယတဲတဂၤန့ၣ်နီၤ, အဝဲ နၢ်ဟူဒၣ်ဒီဘ့ၣ်န့ၣ်အဂ့ၢ်အကျိၤလီၤဒီး အဝဲနာ်က့အကီၣ်ကးဝဲဒၣ်လၢအလိၣ်ဘၣ်ဝဲဒီတဘ့ၣ်န့ၣ်ယ့ၣ်နီၤ. နာ်က့အဝဲကီၣ်ကးဝဲဒီး အဝဲကိးကွဲးလီၤသးမိၢ်ကၠံမၣ်ယၤသ့ၣ်တဖၣ်ဒီး မိၢ်ကၠံမၣ်ယၤလဲၤဃုန့ၢ်အီၤ, ဒီးမိၢ်ကၠံမၣ်ယၤလဲၤဃုဝဲဒီး တထံၣ်ဝဲဒၣ်ဘၣ်, ဒီးငါန့ၢ်ဝဲဒၣ် ပှၤဒူသဝီဖိသ့ၣ်တဖၣ်ဒ်သိးကလဲၤဃုန့ၢ်အဒီန့ၣ် ဃုတဘၣ်ဘၣ်နီၤ. အဝဲဒၣ် ဘျီန့ၣ် အဝဲလဲၤလၢအကစၢ်သ့ၣ်လဲၤဃုယ့ၣ်နီၤ, လၢအပျဲၢ်လၢအမိၢ်ကၠံမၣ်ယၤကိးလီၤသး လဲၤဃုဝဲ, ဃုဝဲတဘၣ်ဘၣ်, ဒီး အဝဲသ့ၣ်လဲၤလၢပှၢ်ကျါန့ၣ် ပှၢ်ဒိၣ်ပှၢ်ယီၤန့ၣ် ဘၣ်ဘျီဘျီန့ၣ် လဲၤကမၣ်ကျဲဟးကမၣ်ကျဲနီၢ်ဆါဒံး, ဒီးကစီၤပၤလၢ အဝ့ၢ်ကၢ်ဃၢၤသ့ၣ်တဖၣ်န့ၣ် လဲၤဃုဝဲယ့ၣ် သနာ်က့ အဃုဝဲဒၣ်တဘၣ်ဘၣ်နီၤ. တၢ်လီၢ်တလီၢ်န့ၣ် ဒီတဘ့ၣ်န့ၣ်ဃုဝဲတဘၣ်ဘၣ်. ဒီးပမ့ၢ်တဲနံၣ်ပူၤကွံာ်လၢနံၣ် 10 ဘျဲၣ်လီၤဒီး ကၠီဖီၣ်ဃဲသ့ၣ်ဖိသၣ်ခွါထီၣ် ကစီၤပၤတဂၤအံၤ အဝဲဒၣ် အဖိသ့ၣ်မုၣ်ကနီၤဖိသၣ်ခွါထီၣ်အံၤ, ဒီးကၠီဖီၣ်ဃဲဒီး ခဲခါနံၣ်ဖိသၣ်ခွါထီၣ်လံ ဘျီဒုးအဃိန့ၣ် အဝဲအိၣ်ဝဲဒၣ်လၢဖံန့ၣ်ဒီး အိၣ်ဝဲဒၣ်လၢဖံဒီးအဖံသ့ၣ်သးပှၢ်ထီၣ်လံ. ဆၢကတီၢ်ခါနံၣ်ဒီးအဖံဒီးတဘၣ်မၤနီတမံၤလၢၤဘၣ်. အဖံန့ၣ် အိၣ်ဒၣ် အိၣ်အီၣ်မံလၢ ကၠီဖီၣ်ဃဲဒီး အကဲပှၤကညီဒီးလၢဂံၢ်ဆူၣ်ဘါဆူၣ်ဒီးခုဖံးခုမၤ, တၢ်လၢ်အိၣ်ဒီးဒူၣ်မး ထီၣ်ဘၣ်ကၠိဝဲသ့ၣ် ဃုခးအီၣ်တၢ်မံၤလၤတၢ်ဟူးတၢ်ဃီဧါ, ခးအီၣ်လၢပျၢ် ခးအီၣ်လၢချံဧါ, ခးသ့မ့ၢ်မ့ၢ်လီၤ တၢ်လၢအအိၣ်မ့ၢ်မ့ၢ်မးန့ၣ် ဘျီဒီးဖီၣ် ဒ့ၣ်ဖိညၣ်ဖိနီၤ, ဘျီဟးဆဲးအီၤယုၢ်ဖိဃဲဖိသ့ၣ် တၢ်လၢအအိၣ်ဒီဒူၣ်မၤတၢ်သ့မ့ၢ်မ့ၢ်အဃိန့ၣ် အဖံအိၣ်စ့ဒုးအိၣ်အဖံအစ့လီၤမး, ဘျီမ့ၢ်လဲၤဃုာ်လဲၤဖဲးသံၣ်သ့ၣ်တဖၣ်န့ၣ် မၤဝဲစ့လီၤ, ဒီးမ့မ့ၢ်အဖံဒီးအိၣ် ကွၢ်ဘုၣ်ထီၣ်ဘုၣ်ဆီ ဘၣ်ဘှ့ၣ်လီၤဆီဆၣ် ဘျီဒီး မုၢ်ဟါခီ တချုးမံဘၣ် တချုးဆီက့ၤထီၣ်မံဘၣ်ဒီး ကွၢ်ထွဲဆီဒၣ်ဝဲသ့ၣ်ဘုၣ်လၢဆီတဘ့ၣ်ခံဘ့ၣ်ယါန့ၣ်မး, လုၢ်အီၣ်နီၢ်ခိသးသမူယါန့ၣ်လီၤ. ဘျီန့ၣ်ယါ အဃိန့ၣ်ဒီး ကစီၤပၤန့ၣ် လီၤကီဝဲဒီတဘ့ၣ်န့ၣ် ဘၣ်မနုၤဃိလဲၣ်န့ၣ် ပှၤကိးဂၤဒဲးလီၤကီဝဲဒီတဘ့ၣ်န့ၣ်အဃိန့ၣ် ပှၤလီၤကီဝဲအဃိန့ၣ် ပှၤဃုနုာ်ဝဲကျဲမျိုးမျိုးလီၤ. ပှၤဃုနုာ်ဝဲကျဲဒ်သိးပှၤကလဲၤဃုဝဲဒီတဘ့ၣ်မး. ဘျီဖဲဖဲန့ၣ်န့ၣ် ပှၤ ကစီၤပၤရၤလီၤဝဲဒၣ်တၢ်ကစီၣ်မး, ကစီၤပၤရၤလီၤဝဲတၢ်ကစီၣ်လၢ သးလိၣ်ဘၣ်ဝဲဒီတဘ့ၣ်န့ၣ်မး, ပှၤညီလၢလဲၤဃုန့ၢ်သးဒီတဘ့ၣ်န့ၣ်မ့ၢ်န့ၢ်န့ၣ် သးကဟ့ၣ်လီၤ တၢ်ထူးတၢ်တီၤန့ၣ် ကွၢ်လၢအလီၤကီဝဲဒၣ်လီၤမး. တၢ်ထူးတၢ်တီၤကျိၣ်ဖိစ့ဖိန့ၣ် ကွၢ်လၢအလီၤကီဝဲလီၤ. မ့မ့ၢ်ဒ်သိး စ့တကလီၢ် ဒ်သိးစ့ ပမ့ၢ်တဲခါန့ၣ်မး, စ့မ့ၢ်တသ့ၣ်တၢ် တသ့ၣ်တၢ် ခံသ့ၣ်တၢ် ကွၢ်လၢလီၤကီဝဲဒၣ်န့ၣ်, အဝဲလဲၤဃုဝဲမ့ၢ်န့ၢ်န့ၣ် ယကဟ့ၣ်လီၤ တၢ်ထူးတၢ်တီၤလၢအလီၤကီဝဲဒၣ်န့ၣ်မး. မ့ၢ်ဒ်သိး တၢ်မျၢ်ပလဲသ့ၣ်ဧါ ကွၢ်လၢအလီၤကီဝဲဒၣ်န့ၣ်မး. အဃိဒီးတၢ်ကစီၣ်ဟူထီၣ်သါလီၤဝဲတဆီဘၣ်တဆီ တဆီဘၣ်တဆီ, ဒီးတၢ်လီၢ်သ့ၣ်တဖၣ်န့ၣ် ပှၤမ့ၢ်လဲၤန့ၣ် အါတက့ၢ်လၢပှၤဟးကမၣ်ကျဲ, ဒီးပှၤလဲၤန့ၣ် ပှၤတဟးက့ၤဘၣ်လၢၤဘၣ်. ပှၤဟးကမၣ်ကျဲ အမ့တမ့ၢ်ဘၣ်န့ၣ် အိၣ်ဝဲဒၣ်လၢ တၢ်မံၤလၤသ့ၣ်တဖၣ်, အိၣ်လၢတၢ်သူမ့ၢ်ဂ့ၤ ဘီသိၣ်တၢ်ဃီၤမ့ၢ်ဂ့ၤ, အိၣ်မ့ၢ်မ့ၢ်လီၤ တၢ်လၢတၢ်ဒူးတၢ်ဃိၤသ့ၣ်တဖၣ်မး ပှၤမ့ၢ်လဲၤန့ၣ် အါတက့ၢ်လၢ ပှၤမ့ၢ်တနၢၤပှၢ် ပှၤမ့ၢ်ဟးမ့ၢ်တစ့ဘၣ်န့ၣ် အါတက့ၢ်လၢ ဘီသိၣ်သ့ၣ်တဖၣ်အ့ၣ်သံဘၣ်ညီ အီၣ်သံဘၣ်ညီလီၤမး. အဃိန့ၣ်ဒီးပှၤလဲၤ ဒီဒူၣ်ဒီထၢန့ၣ်, ပှၤလဲၤဃုဒီဘ့ၣ်န့ၣ် လဲၤလိာ်သနာ်က့ ပှၤဃုဝဲ, ပှၤတဟးက့ၤဆှၢ တၢ်ပရၢပစၢၢ်လၢအမုာ်တအိၣ်ဘၣ်မး. အါတက့ၢ်လၢမ့ၢ်ဟးက့ၤန့ၣ် ဘၣ်နီၢ်နီၢ်ဟးက့ၤန့ၣ် မ့ၢ်ကလၤဟူကလၤဟး လၢဒ်သိးပှၤမ့ၢ်တဲလၢအီၣ်မိၢ်လုၢ်ပၢ်လၢ်ကျိာ်မး, ဒ်သိးဒီးပျံၤတၢ်ယါန့ၣ်မး, ပျံၤတၢ်ဒ်သိးန့ၣ်, ဘျီဒီး တနီၤနီၤန့ၣ် ဟးက့ၤမးတတုၤလၢၤဘၣ် သံတ့ၢ်က့ၤယါန့ၣ်လီၤမး. အဃိန့ၣ် အဝဲဒၣ် တၢ်ကစီၣ်န့ၣ် ဟူထီၣ်ယံာ်ထီၣ်ယံာ်ထီၣ်လီၤ ပှၤလဲၤဒီဒူၣ်နာ်က့ တၢ်တနံၤညါ ကၠီဖိၣ်ဃဲနၢ်ဟူတၢ်ကစီၣ်လီၤ. ကၠီဖိၣ်ဃဲန့ၣ် နၢ်ဟူဝဲဖးယံာ်လံမး, နာ်က့အဝဲတၢၣ်ပီၣ်လိာ်သးလၢအဖံလၢအဝဲကလဲၤဃုစၢၤဝဲဒၣ် ကစီၤပၤလၢအအိၣ်ဝဲဒၣ်နူတဖျၢၣ်အံၤ ကဲဘၣ်မနုၤလၢကစီၤပၤလၢအသူၣ်ဂ့ၤသးဝါဒီး အပၢထံပၢကီၢ်ဂ့ၤမးဒံးဧါ, ဒီးအဝဲသ့ၣ် ဘၣ်ဘျုးဘၣ်ဖှိၣ်အံၤမး လၢကစီၤပၤတဂၤအဃိန့ၣ်, ပမ့ၢ်တဲလၢကစီၤပၤဘၣ်နီၢ်နီၢ်န့ၣ် ပ့ၤဒၣ်ဟးမၤကီမၤခဲဒူသဝီဖိမး, အဃိဒီးကစီၤပၤတဂၤကဲကစီၤပၤလၢသူၣ်ဂ့ၤသးဝါ, အဃိဒီးကၠီဖိၣ်ဃဲန့ၣ် တနံၤညါလဲၤထံၣ်လိာ်သးလၢကစီၤပၤဝ့ၢ်မး, လဲၤတုၤလၢကစီၤပၤတြဲၤမဲာ်ညါလီၤဒီး ကစီၤပၤအိၣ်ခိးတြဲၤသ့ၣ်တဖၣ်တဲ နကလဲၤဖဲလဲၣ် ဖိဒိၣ်ခွါ, ဒီးသးအဲၣ်ဒိးထံၣ်လိာ်သးလၢကစီၤပၤတဘျီမး, အဃိန့ၣ်ဒီး သးနၢ်ဟူလၢကစီၤပၤန့ၣ် လိၣ်ဘၣ်ပှၤလၢလဲၤဃုန့ၢ်အီၤဒီမး, အဃိန့ၣ် ယသးဟဲပၢၢ်ထီၣ်လၢယကတဲသကိးဘၣ်တၢ်လၢအီၤမး, အၢဒီးဟဲလီၤသုလီၤ မူကၠံမါယါသ့ၣ်တဖၣ်န့ၣ် တဲဝဲဒၣ်ကၠီဖိၣ်ဃဲန့ၣ် ဘျီဖဲဖဲန့ၣ်လီၤ ကၠီဖိၣ်ဃဲန့ၣ် လဲၤဝဲနုာ်ဝဲဒၣ်လၢဒ်သိးဒီး ကစီၤပၤအိၣ်မး, လဲၤဝဲလၢကစီၤပၤလီၤ ကစီၤပၤထံၣ်အီၤလီၤဒီး ကစီၤပၤစး interview မး, ကစီၤပၤ interview အီၤ နမံၤဒ်လဲၣ်, နအိၣ်တၢ်လီၢ်ဖဲလဲၣ် နအိၣ်လၢမတၤတဂၤလဲၣ်, ဒီး နဖံးအီၣ်မၤအီၣ်မနုၤလဲၣ် ဘျီတဲပျးလီၤဝဲတဆီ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 နီၤ, တဲသကိးတၢ်ဘျီဒီး ကစီၤပၤသူၣ်ဂ့ၤသးဝါန့ၣ် ကဲပှၤကညီတဂၤလၢ တဲဒၣ်အံၤစ့လီၤလၢ အပှၤကမျၢၢ်ဖိန့ၣ်, ဘျီကစီၤပၤတဲသကိးတၢ်ဘျီဒီး အဝဲတဲဒၣ် ကစီၤပၤ ဒ်သိးဒီးနတၢ်အၢၣ်လီၤန့ၣ် နဘၣ်တီမး သးလဲၤဃုနၤမ့ၢ်န့ၢ်န့ၣ်, ကစီၤပၤတဲဝဲဒၣ်တလိၣ်ဘၣ် နလဲၤဃုန့ၢ်သးဒီတဘ့ၣ်န့ၣ်မ့ၢ်န့ၢ်န့ၣ်, သး တၢ်ထူးတၢ်တီၤလၢနလီၤကီန့ၣ် ယကဟ့ၣ်လီၤနၤမး. OK အဝဲသ့ၣ်အၢၣ်လီၤသးလံ, ဘျီကၠီဖိၣ်ဃဲတဲဝဲဒၣ် ခဲမုၢ်ဆ့ၣ်တနံၤန့ၣ် ယကစးထီၣ်လဲၤလီၤမး, ဒီးအဝဲတဲကၠီဖိၣ်ဃဲ နလိၣ်ဘၣ်တၢ်စုတၢ်ပီးတၢ်လီတမံၤမံၤဧါမး, ဘျီကၠီဖိၣ်ဃဲတဲ ဒီသ့ၣ်မ့ၢ်အိၣ်ဒီး ဟ့ၣ်လီၤသးဒီနီၢ်ခံဘ့ၣ်မး, သးဒီတအိၣ်လံ, ဒီးချံမ့ၢ်ဂ့ၤ ပျၢ်မ့ၢ်ဂ့ၤ, အဝဲဟ့ၣ်လီၤသးမး, ဘျီကစီၤပၤက့ၤထီၣ်ဟံးနီၤဒီခံဘ့ၣ်, အကစၢ်ဒုးအိၣ်တဘ့ၣ်လံ လဲၤဒၣ်ယၤလိၣ်ဘၣ်ဒီအါအံၤမး, ဒီဆီၣ်လီၤ, ဒီရဲၣ်န့ၣ်အိၣ်တထါဘျဲၣ်မး, ခံဘ့ၣ်ဒီး လၢချံလၢပျၢ်ဒ်သိးဃုခးတၢ်မး အိၣ်လၢအမီမးနီၤဒီး ဖိၣ်ဃဲက့ၤတ့နီၤ ဖိၣ်ဃဲဒၣ်ဃုခးညီနုၢ်ဟဲခးတၢ်ဘျီဒီး ပ ဖိၣ်ဃဲမၤန့ၢ်ဒ်သိးတၢ်စုၣ်တၢ်ပျၢ်ဒ်သိး မ့ၢ်ဘၣ်ဆၣ်ဖိကီၢ်ဖိသ့ၣ် ဆၣ်ဖိကီၢ်ဖိမိၢ်, ဆၣ်ဖိကီၢ်ဖိသံတနီၤမိၢ်လီၤယါန့ၣ်မး, ကၠီဖိၣ်ဃဲမၤန့ၢ်ဝဲလၢပျၢ်ခိၣ်န့ၣ်မး, အဃိန့ၣ် ကၠီဖိၣ်ဃဲ မုၢ်ဆ့ၣ်ထီၣ်တနံၤဘျီ ကတဲာ်ကတီၤသးလီၤထွဲထီၣ်တၢ်လူၢ်န့ၣ်, ကၠီဖိၣ်ဃဲလဲၤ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 လၢ ပိာ်ထီၣ်ကျဲန့ၣ်နီၤ, လီၤကစၢၢ်ထီၣ်ကစၢၢ်, ဟးလၢပှၢ်ကျါအိၣ်ဘှံးအိၣ်သါနီၤ, ထိၣ်ဖိလံၣ်ဖိသ့ၣ်တဖၣ်န့ၣ်ကိးမုာ်ဘၣ်ဒီး ပှၢ်သ့ၣ်တဖၣ်န့ၣ်လီၤကဟုကညီၢ်နီၤ, ဖးဒိၣ်ဖး ဒ်သိးဒီး နဟးတဂၤဒုး နမ့မ့ၢ်ပှၤလၢပျံၤတၢ်ဒီးနပျံၤတၢ်, ကၠီဖိၣ်ဃဲလဲၤဘျီဒီး ဟးဟးမုၢ်ဟါအံၤလီၤနီၤ, ဘျီကစၢၢ်လၢအကွၢ်ကၠိအတဲတလူၢ်န့ၣ်ဒုး တကွၢ်ကၠိလၢဖျါဒံးဘၣ်. ကၠီဖိၣ်ဃဲမံတ့ၢ်ဝဲဒၣ်လၢကျဲတသီလီၤ. ကွၢ်ဝဲတၢ်အိၣ်သးဒုး ပှၢ်တလိၣ်ဒုး အကဲဝဲဒၣ်အယီၤဒီးအယီၤ, နာ်က့မံလၢသ့ၣ်ခီၣ်ထံးန့ၣ်တမၢတကန့ၣ်ဒံးဧါ, ဝဲသ့ၣ်ညီနုၢ်ဟးဝဲယါန့ၣ်, ဘျီဒီး ကၠီဖိၣ်ဃဲန့ၣ် မံဝဲဒၣ်လၢသ့ၣ်ခီၣ်ထံးလီၤ. မံဝဲလၢသ့ၣ်ခီၣ်မၤကဲအီၤလၢမ့ၣ်အူမး, နာ်သ့ၣ်မံနၢ်ဒ့လီၤမး, တၢ်ဖိတၢ်လံၤမ့ၢ်ဟဲဒီး ဝဲထုးဒီး အချံအပျၢ်ချ့မးယံၤနီၤ, ဟဲနာ်က့တၢ်ဟဲမၤဘူးအီၤတဘူၣ်ဘၣ်, တၢ်တနၤယါဒီးမံဘၣ်ဝဲဒၣ်မုာ်မုာ်, ဘျီဂီၤခီက့ၤဒီးဖီမ့ၤ ဖီထံနီၤ, ဖီမ့ၤဖီထံဘျီ အီၣ်မ့ၤအီထံဘျီဒီး ကတဲာ်ကတီၤထီၣ်သးလီၤဒ်လီၤ. ကၠီဖိၣ်ဃဲပိာ်ထီၣ်ကျဲဒ်ဒ်လဲၤလၢကျဲန့ၣ်နီၤ, ခးအီၣ်ပၠးထိၣ်ဖိလံၣ်ဖိန့ၣ် လွံၢ်ဘ့ၣ်ယဲၢ်ဘ့ၣ်နီၤ, ခးအီၣ်ထိၣ်လီၤဒီး လဲၤလဲၤလဲၤမုၢ်ဆါခီလီၤဒီး တၢ်ဘိၣ်ဘၣ်လၢမ့ၤယါန့ၣ် ဖီဘၣ်တၢ်လီၤအီၣ်မ့ၤလီၤ. အီၣ်မ့ၤလီၤလဲၤတုၤလၢမုၢ်ဘၣ်လီၤဘျီဒီး ကွၢ်ဝဲတၢ်လီၢ်လၢထံနံၤတလိၣ်တၢ်လီၢ်မုာ်မုာ်ဘျီ ကၠီဖိၣ်ဃဲမၤကဲအီၤလၢမ့ၣ်အူ, ဃိဝဲဒၣ် ထိၣ်ဖိသ့ၣ်တဖၣ်လၢအခးဝဲဒၣ်န့ၣ်န့ၣ် တဘ့ၣ်ဘ့ၣ်ဖးဒိၣ်ဝဲထိၣ်ဒူၣ်န့ၣ်, ဘျီဒီးကတဲာ်ကတီၤဖီဘၣ်တၢ်, အီၣ်မ့ၤလၢမုၢ်ဟါလီၤဝံၤလီၤန့ၣ် ကၠီဖိၣ်ဃဲကွၢ်ဝဲဒၣ်တကျးဒီး ထံနံၤန့ၣ် ဆၣ်ဖိကီၢ်ဖိသ့ၣ်တဖၣ်ဟဲလီၤအီၣ် ထံသ့ၣ်တဖၣ်မး, တၢ်ခီၣ်လီၢ်သ့ၣ်တဖၣ်န့ၣ် အိၣ်လၢအထိးမံၤမ့ၢ်ဂ့ၤ ဘီသိၣ်မ့ၢ်ဂ့ၤ ထိးမံၤခီၣ်လီၢ်ဒိၣ်ရၣ်နီၤ. ကၠီဖိၣ်ဃဲကွၢ်ဝဲတၢ်လီၢ်ဒီး မံတ့ၢ်လၢသ့ၣ်ခီၣ်ထံးဒုးစ့တပျဲၢ်ဘၣ်. အဃိဒီးကၠီဖိၣ်ဃဲထီၣ်ဝဲဒၣ်လၢသ့ၣ်ခံလီၤ. ထီၣ်လၢသ့ၣ်ခံဒုးမၤထီၣ်ဝဲအလီၢ်မိၢ်နီၢ်ဒီး မၤဝဲဒၣ်အလီၢ်မိၢ်မိၢ်နီၢ်နီၢ်လီၤမး, ကတဲာ်ကတီၤန့ၢ်ဝဲအလီၢ်ဘျီဒီး ကၢၢ်လီၤပၠးလၢစၢၤလၢတၢ်ဖီခိၣ်တစဲးမး, ဖဲဖးလါဒီး မၤဘၣ်ဝဲဒၣ်မိၢ်မိၢ်နီၢ်နီၢ်ဒ်သိး နမံမ့ၢ်လီၤတဲာ်လၢစၢၤသ့ၣ် နတသုတလီၤတဲာ်လၢတၢ်ဖးလါတဂ့ၤမး. အဃိန့ၣ် ကၠီဖိၣ်ဃဲကတဲာ်ကတီၤဝဲဒၣ်, ဘျီန့ၣ် မံအ့စ့ မုၢ်ဟါလီၤလီၤန့ၣ် ပဝဲ ထိးမံၤသ့ၣ်တဖၣ်န့ၣ် ဟးမနုၤလဲၣ် သ့ၣ်မး ဟးဃုအီၣ်ဆၣ်န့ၣ် ဟဲလီၤယၤတဒုဒိၣ်တဒုဒိၣ်လီၤ. ကၠီဖိၣ်ဃဲကွၢ်ဒီး ကၠီဖိၣ်ဃဲတခးဝဲဒၣ်ဘၣ်. လီၤဒီးဘီသိၣ်မ့ၢ်ဂ့ၤ တၢ်ဖိတၢ်လံၤသ့ၣ်ဟဲသီၣ်ရၣ်တၢ်ခီၣ်ထံးန့ၣ်, ကၠီဖိၣ်ဃဲမံအ့စ့လီၤ. ကၠီဖိၣ်ဃဲတကိၢ်တဂီၤနီတဘ့ၣ်ဘၣ်. ဒီးပှၢ်သ့ၣ်တဖၣ်ဒီးလီၤဃုကညီၢ်ယဲဒၣ်, ပမ့ၢ်တဲမံအီၣ်ဝဲဒၣ်မုာ်မုာ် ဘျီမုၢ်ဆ့ၣ်ထီၣ်တနံၤဘျီဒီး စံၣ်လီၤလၢသ့ၣ်ခီၣ်ထံးလီၤဒီး အီၣ်မ့ၤအီထံ, ဂီၤခီလီၤထွဲဒီးဝဲဒၣ်, ထွဲဝဲဒၣ်, ထွဲဝဲဒၣ်ဒီး ကၠီဖိၣ်ဃဲဒီး ဝံၤအီၣ်ဟုသးဒီး လဲၤလၢဟးက့ၤဒီး ပမ့ၢ်တဲဒီး ဝံၤအီၣ်ဟုသး တအါပသ့ဘၣ်, ဘူးကအိၣ်တပိထဲထဲန့ၣ်ဧါသ့နီၤ, ဆိကမိၣ်ဒီး တပိဒီးဘူးထီၣ်ဘူးလီၤ သနာ်က့တပိတအိၣ်အံၤဘၣ်လၢဒွးဝဲလဲၤ, အဝဲဒၣ် လဲၤလၢဟးက့ၤဒီး လဲၤတနွံဟးက့ၤတနွံမး ကျဲတဘိန့ၣ်, ပမ့ၢ်တဲလဲၤတသီတသီတသီတလီခါန့ၣ်ဒီး လဲၤဝဲဒၣ်ဒီးဘူးထီၣ်ဘူးလီၤလံ ဒီးကွၢ်ကၠိဝဲကစၢၢ်လၢန့ၣ်ဖျါထီၣ်လံမး, ကစၢၢ်လၢန့ၣ်ဖျါလံကတုၤလီၤမး, အဃိဒီးကၠီဖိၣ်ဃဲန့ၣ် ပဝဲ မၤဝဲဒ်လဲၣ်န့ၣ် တယာ်တဘၣ်အံၤဘၣ်ဒၣ်အံၤ, ပဝဲကၠီဖိၣ်ဃဲန့ၣ် ဆိကမိၣ်ဝဲဒီးဒီတဘ့ၣ်ဒီး ကဘၣ်လဲၤဃုဒီးကွၢ်ကၠိကစၢၢ်ဒီးကွၢ်ကၠိဖျါလံနၤဒၣ်, မ့ၢ်ဒီတဘ့ၣ်အိၣ်ဒီးယ့ၢ်ဖလဲၣ်, လဲၤဒီးယ့ၢ်ဖလဲၣ်, အဝဲဝၤပာ်ဝဲတၢ်လီၢ်ဖဲလဲၣ်ဖဲလဲၣ်ဒီးတယာ်တဘၣ်အံၤဘၣ်, ကၠီဖိၣ်ဃဲတယာ်ဝဲတဘၣ်အံၤဘၣ်, အဃိန့ၣ်ဒီး ပမ့ၢ်တဲဒီးကၠီဖိၣ်ဃဲလဲၤတုၤဝဲလၢကစၢၢ်လီၤ, ဒီးဃုထီၣ်ဝဲတၢ်လူၢ်ကပၤန့ၣ် လူၤဃုဝဲဒၣ်လဲၤလိာ်, ဃုဝဲဒၣ်န့ၣ် ပှၢ်ကအိၣ်လီၤဒီနံၤယါတၢ်လီၢ်န့ၣ်ဒီး, ဒီနံၤန့ၣ်ပတဲန့ၣ် ဃုဝဲတဘၣ်ဘၣ်ဒၣ်, ဘျီအိၣ်ဖဲကစၢၢ်န့ၣ်လီၤ, အိၣ်ဖဲကစၢၢ်န့ၣ်လီၤ, ကတဲာ်ကတီၤန့ၢ်တၢ်လီၢ်တၢ်ကျဲဖဲကစၢၢ်ဒီတလိၣ်န့ၣ်မး, မုၢ်ဆ့ၣ်ထီၣ်နီၢ်နီၢ်ဒီး စးထီၣ်ဃုထီၣ်ဝဲဒၣ်လီၤ, ဃုဝဲဒၣ်လီၤ, ဒီးဖဲဖဲန့ၣ်န့ၣ် ဃုဝဲဒၣ်န့ၣ် အလီၤဘှံးလီၤ, အဝဲလီၤဘှံးလီၤဒီး မုၢ်ဆါခီယါန့ၣ် အဝဲအီၣ်မ့ၤအီထံလီၤ အဝဲမံမး, အဝဲမံလီၤ မၤန့ၢ်ဝဲလီၢ်လၢတၢ်လီၢ်လၢဘံၣ်ဘံၣ်ဘၢဘၢလၢသ့ၣ်ခံမး, အဝဲမံမီၢ်ဝဲဒၣ်လၢနီၤ, အဝဲဒၣ် ကစီၤပၤတဂၤမး တၢ်ဟဲတဲတၢ်လီၤ, တၢ်တဲပၠးဖိဒိၣ် နဟဲဃုဒီန့ၣ်, ဒီန့ၣ်အိၣ်ဖဲန့ၣ်ဖဲန့ၣ်ဖဲန့ၣ် တၢ်တဲပၠး, နဘၣ်လဲၤလီၤဖဲတၢ်ခီၣ်ထံးတကဲး, ဘျီနဘၣ်လဲၤထီၣ်ဖဲတၢ်လူၢ်ကပၤတကဲး ဖဲကစၢၢ်ကပၤန့ၣ် ဒီအိၣ်ဖဲန့ၣ်လီၤ တၢ်တဲအီၤဒီး, ဘျီ ဘျီ တၢ်လၢတၢ်ဟဲတဲဘၣ်ကစီၤပၤတဂၤန့ၣ် ကဲဝဲဒၣ်ကစီၤပၤလၢညါခါဒီကစၢ်တဂၤန့ၣ်လီၤ လၢအသံတဂၤန့ၣ်မ့ၢ်နီၤ. အဃိဒီး တၢ်န့ၣ် ဘၣ်ဒီးတၢ်ကြၢးဘၣ်လၢ ကၠီဖီၣ်ဃဲယါသ့ၣ်နီၤ, ကၠီဖီၣ်ဃဲနီၣ်သးလီၤဒီး ကၠီဖီၣ်ဃဲဆိကမိၣ်တၢ်မံမီၢ်ဒီးတၢ်မံမီၢ်လီၤမး သနာ်က့ အဝဲဒ်သိးဒီး အဝဲဒၣ်ကစီၤပၤလၢအမံမီၢ်ဝဲတဂၤန့ၣ် အကလုၢ်န့ၣ် အဝဲမၤပိာ်ထွဲဝဲဒၣ်မး, ဘျီအဝဲလဲၤထီၣ်ဃုဝဲဒၣ်ဒီတဘ့ၣ်န့ၣ် ဒ်သိးဒီး အဝဲတၢ်မံမီၢ်အသိးန့ၣ် ဒ်သိးအဝဲထံၣ်လၢတၢ်မံမီၢ်အသိးန့ၣ် အဝဲဟးဝဲအလီၢ်ဂၤအံၤဒၣ် သ့ထူဝါထူကကန့ၣ်လီၤ လၢတၢ်မံမီၢ်ဝဲလဲၤယါန့ၣ်, အဝဲလဲၤတဆီတဆီဆီလီၤ အဝဲလဲၤထီၣ်တၢ်ကပၤလီၤဒီး အဝဲထံၣ်ဝဲဒၣ်ဒီတဘ့ၣ်န့ၣ် နီၢ်ကီၢ်နၤ ဒီဘ့ၣ်န့ၣ် တိၢ်ဖျါထီၣ်တစဲးလီၤ, ဒ်သိးတၢ်မံမီၢ်အသိးန့ၣ်လီၤ, အိၣ်လၢကျါလံကျါဘၣ်နီၤ ဆါန့ၣ်နီၤ, အဝဲဒၣ်ဖဲန့ၣ်ဘျီ ကၠီဖီၣ်ဃဲဃုထီၣ်ဝဲဒၣ်န့ၣ်နီၤ, ဃုထီၣ်ထံၣ်န့ၣ် ဒီဘ့ၣ်န့ၣ် ကပြုၢ်ကပြီၤထီၣ်န့ၣ် ပတဲန့ၣ် ကပြုၢ်ကပြီၤထီၣ်တုၤလၢမူခိၣ်န့ၣ် မ့မ့ၢ်လၢကစီၤပၤနူလၢကါဃၢၤသ့ၣ်တဖၣ်န့ၣ် ကွၢ်ထံၣ်ဝဲ, ဘၣ်ဒီးပှၤလဲၤထုးန့ၢ်ဒီတဘ့ၣ်တဂၤဂၤလံနီၤ ကပြုၢ်ကပြီၤတၢ်လီၤဖဲန့ၣ်, ဘျီဖဲန့ၣ်ဘျီဒီး သ့ၣ်ညါဝဲဒၣ်လံနီၤ ပှၤလၢလဲၤဟံးန့ၢ်ဒီတကဘၣ်အိၣ်တဂၤဂၤလံ ဘျီဒီး ကစီၤပၤလၢ အိၣ်လၢကစၢၢ်လူၢ်ကပိာ်ကပၤနူယံၤသ့ၣ်တဖၣ်န့ၣ် ထံၣ်ဝဲဒၣ်ဘျီဖဲန့ၣ် ကတဲာ်ကတီၤထီၣ်သးလီၤကလူၤဝဲဒၣ်လီၤ. ပှၤဖဲန့ၣ်ကစီၤပၤဝ့ၢ်တဘျုးဝ့ၢ်ညါဒီး ကၠီဖီၣ်ဃဲဒုးတကျၢၤဘၣ် ပှၤဟဲလူၤလံ, ကၠီဖီၣ်ဃဲ ဟံးန့ၢ်ဒီဝဲလီၤ ကၠီဖီၣ်ဃဲဟးက့ၤလီၤ. ကၠီဖီၣ်ဃဲဟးက့ၤဘၣ် မ့မ့ၢ်လၢကစီၤပၤသ့ၣ်တဖၣ်န့ၣ် ဟဲဘျီဒီး တိၢ်လိာ်သးလၢကၠီဖီၣ်ဃဲန့ၣ် ထံၣ်လိာ်သးကၠီဖီၣ်ဃဲလီၤ ကၠီဖီၣ်ဃဲထုးထီၣ်ဒီဘ့ၣ်န့ၣ်နီၤ ကၠီဖီၣ်ဃဲကျီတထံၣ်န့ၣ် သံဒီဝ့ၢ်ယၤ, ကျီတထံၣ်န့ၣ်သံဒီဝ့ၢ်ဒီး ဒီဘ့ၣ်န့ၣ်ပျ့ၤတံၢ်နီၤမး, ပမ့ၢ်တဲလၢခံလီၤ ကၠီဖီၣ်ဃဲဟဲက့ၤတုၤဝဲလၢကစီၤပၤအအိၣ်န့ၣ်, ကၠီဖီၣ်ဃဲဟဲက့ၤတုၤလၢကစီၤပၤအိၣ်ဘျီဒီး ကစီၤပၤဟ့ၣ်လီၤကစီၤပၤဒီဝဲန့ၣ် အဝဲတဟံးဝဲဒၣ်ဘၣ်နီၤ, ဘျီဖဲန့ၣ်ဘျီဒီး ကစီၤပၤ ပတြၢၤယဲလၢလဲၤဟံးန့ၢ်ကစီၤပၤဒီဝဲန့ၣ်, ဒီးကစီၤပၤဟ့ၣ်အီၤထူဖိလွဲဖိ ကျိၣ်ဖိစ့ဖိဒီဒူၣ်နၤ, ပှၤ အဝဲတဲဒၣ် တဲကစီၤပၤသးတဟံးနတၢ်ဘၣ် တဲဝဲ သးကဟံးဖဲအကြၢးလီၤမး, အဝဲဟံးဝဲဒၣ် ဖဲအအီၣ်တူၢ်ဝဲဒၣ်တနံၣ်ယယၤန့ၣ်လီၤမး, အီၣ်တူၢ်ဝဲဒၣ်တနံၣ်ယယၤလီၤ, ဘျီ ပမ့ၢ်တဲဘျီ ကစီၤပၤတဲ လၢခံနမ့ၢ်လိၣ်ဘၣ်န့ၣ် နဟဲတဲလိာ်သးလၢတံၢ်န့ၣ်လီၤ, ဘျီက့ၤကၠီၤလီၤ အိၣ်ဝဲဒၣ်လၢအဖံန့ၣ်, အိၣ်ဝဲဒၣ်လၢအဖံဘျီ ပမ့ၢ်တဲန့ၣ် က့ၤတနံၣ်ညါဒီး အတဘၣ်ဖံးဘၣ်မၤအီၣ်တၢ်နးနးဘၣ်, အဝဲ ဘုမ့ၢ်တဘၣ်ဂီၢ်ဘၣ်သ့ၣ် အကျိၣ်ဖိစ့ဖိအိၣ်လၢတနံၣ်ဂီၢ်လၢအကပှ့ၤအီၣ်ဘုသးမ့ၢ်ဂ့ၤ ပှ့ၤအီၣ်သိဖိကျါဖိဒ့ၣ်ဖိညၣ်ဖိမး လၢလၢပှဲၤပှဲၤဒီး အခါမ့ၢ်ဘၣ်ဟဲ ဟးလၢကစီၤပၤအိၣ်ဒီး ကစီၤပၤဆှၢန့ၢ်အတၢ်အီၣ်တၢ်အီမးမးလီၤမး, အဃိန့ၣ်ဒီး အဝဲဒၣ် ပမ့ၢ်တဲန့ၣ် အဝဲ ဘၣ်ဘျုးဘၣ်ဖှိၣ်လီၤမး, အဃိဒီး တၢ်တဲပူၤဖျဲးဒုးကပတုာ်ဖဲလီၤနီၤ, ကတဲပၠးသုနီၣ်ဂံၢ်ခံ, နီၣ်ဂံၢ်ခံလၢခံတၢ်မူလၢသီတခါမးနီၤ, တၢ်တခါဒုးနီၣ်ဂံၢ်တၢ အဝဲတဲအိၣ်ဒံးဖးထီဒံးမး, တဲဖးထီဒုးတဲတကဲတဝါအံၤဘၣ်နီၤ, အဃိန့ၣ် တၢ်ဘျုးလီၤ.